တနံၤညါအံၤန့ၣ် ပစံးဘျုးက့ၤကစၢ်ယွၤ လၢဒုးမူဒံးပှၤ ဒ်န့ၣ်အသိး ပန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်စံးဘျုးဒီးမၤလၤမၤကပီၤအဃိဒီး ပစံးဘျုးက့ၤကစၢ်ယွၤလီၤ. မၤကတနွံသရၣ်ဒိၣ် စဲးယၤ phone ယအိၣ်လၢဝ့ၢ်တကုာ်, ဒီးတနွံညါအံၤသရၣ်ဒိၣ် နံၣ်ထီၣ်သီအလါထီၣ်သီအံၤန့ၣ် နတဟဲလၢပအိၣ်နီတဘျီဒံးဘၣ်အဃိဒီး နဟဲနုာ်ဘၣ်ကန့ၢ်ယၤ, ယတဲအီၤ တနွံညါအံၤဒုးဝံသးစူၤယၤတစဲး, ပကအိၣ်ယိမးအဖီခိၣ် ပတၢ်မၢလီၢ်, ပလဲၤတီၣ်ထီၣ်သရၣ်အစၢၤဖိတဂၤအဃိဒီး တချုးဒံးဘၣ်ဒီး မ့မ့ၢ် 28 သီ, အ 28 သီဒုန့ၣ် ကချုးကစီဒီသၢဒီး တနံၤညါအံၤန့ၣ် မၤကဆဲးယၤ phone မ့ၢ်စ့န့ၣ်လီၤတံၢ်လံ, ဒီးကစၢ်ယွၤအဘျုးအဖှိၣ်အဃိဒီး တဂီၤညါအံၤန့ၣ် ပထံၣ်လိာ်ဘၣ်ပသး ဒီးတၢ်လၢပဒိးန့ၢ်ဘၣ်လၢတၢ်ဂံၢ်တၢ်ဘါလၢယွၤအအိၣ်န့ၣ် မ့ၢ်ပဟ့ၣ်နီၤလီၤသကိးပသးလီၤ. ဒီးယတဲဖိမုၣ် အံၣ်စၣ်ဒံး ယအရှဲးမံထီၣ် ယကလုၢ်မံဒိၣ်န့ၣ် မၤဆံးလီၤ phone မၤဆံးလီၤ mic တစဲးနီၤ, စံးဘျုးက့ၤကစၢ်ယွၤလၢအိၣ်ဒီးပှၤလီၤ. လံာ်စီဆှံယကဖး တၢ်လၢယနဂံၢ်န့ၢ်ဘါလၢယကဖးအီၤန့ၣ် ဖံလံးပံးအဆၢဒိၣ် 3 အဆၢဖိ 13 အကတၢၢ်တဒ့ ယပာ်ယသးလၢယမၤန့ၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤအိၣ်လၢယမၤ, ယပာ်သးပ့ၤနီၣ်ယသးတၢ်လၢအအိၣ်လၢယလီၢ်ခံ, ဒီးယယူာ်ကွံာ်ယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျၢၣ်လၢတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိး ထီၣ်ထီလၢကစၢ်ခရံာ်အပူၤန့ၣ်လီၤ. ပဃ့ဘါထုကဖၣ်. ယွၤပကစၢ်ဧၢ, ပစံးဘျုးက့ၤနၤ, နမ့ၢ်နဲဒၣ်ပယွၤ, နမ့ၢ်နဲဒၣ်ပပၢ်, နမ့ၢ်ပကစၢ် လၢအတ့လီၤပှၤ, ဃုထၢပှၤ, အ့ၣ်လိာ်ကွၢ်လိာ်ပှၤ, ကဟုကယာ်ပှၤတထံၣ်ဃီအဃိဒီး ပစံးဘျုးက့ၤနၤလီၤ. တနံၤအံၤ ကစၢ်နဖိပဝဲသ့ၣ်တဖၣ်ခဲလၢာ် လၢနဂၢၢ်ထံး ပဟဲပာ်ဖှိၣ်သကိးပသး လၢတၢ်စံးဘျုးဘူၣ်ထီၣ်ဘါထီၣ်က့ၤနၤအဆၢကတီၢ်န့ၣ်, တနံၤညါအံၤ နကသိၣ်လိပှၤလၢနကလုၢ်ကထါသ့ၣ်တဖၣ်အဃိဒီး ပစံးဘျုးက့ၤနၤလီၤ. ယွၤသးစီဆှံကစၢ်ဧၢ, ကတိၤတၢ်လၢနနီၢ်ကစၢ်ဒၣ်န့ၣ်, သိၣ်လိပှၤလၢနနီၢ်ကစၢ်ဒၣ်န့ၣ်တက့ၢ်. မ့မ့ၢ်သုနကုၢ်နပှၤဒ်တၢ်ပီးတၢ်လီအသိးတက့ၢ်. ကယဲၢ်နဖိန့ၣ်လၢလၢ နၢ်ဟူဘၣ်နကျိၤတမံၤလၢ်လၢ်, ယွၤပကစၢ်ဧၢ, သိၣ်လိအဝဲသ့ၣ် ဒ်သိးကနၢ်ပၢၢ်ဝဲအါထီၣ်, ဒီးအဝဲသ့ၣ်ကအိၣ်မူဝဲဒၣ်လီၤတံၢ်လီၤဆဲး, ဒီးကစၢ်ယွၤအတၢ်ဆိၣ်ဂ့ၤအလၢအပှဲၤလၢယွၤပာ်လီၤလၢအဝဲသ့ၣ်တဖၣ် ကဒိးန့ၢ်ဘၣ်သးဝဲနီၢ်နီၢ်န့ၣ် မၤစၢၤတက့ၢ်. ဆိၣ်ဂ့ၤနကလုၢ်ကထါ, ဆိၣ်ပှၤဒၣ်ခဲလၢာ်, ထဲလၢယ့ၣ်ၡူးလၢအမူဒီးအဲၣ်ပှၤအမံၤန့ၣ် ပဃ့စံးဘျုးက့ၤနၤလီၤ ပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. တၢ်ဆၢကတီၢ်ဘိမ့ၢ်လဲၤယံာ်ဘၣ်ဆၣ်သနာ်က့ဒီး ပကကျဲးစၢးဒိကနၣ်သကိး, ဒီးပကဟံးန့ၢ်သးအတၢ်ဂံၢ်တၢ်ဘါ 23 နံၣ်ဒီတနံၣ်ညါန့ၣ် ကစၢ်ယွၤဆှၢခီဖျိပှၤ, 24 နံၣ် လါအခီၣ်ထံးတလါ ပဒုး 28 သီ, ကစၢ်ယွၤဆှၢပှၤလၢအစုစီဆှံဒၣ်ဝဲ 23 နံၣ်အကတီၢ်, ပတလဲၤခီဖျိဘၣ်တၢ်မုာ်တၢ်ပၢၤကိးပတီၢ်စ့ၢ်ကီးဘၣ်. ပတလဲၤခီဖျိဘၣ်တၢ်ကီတၢ်ခဲကိးကတီၢ်စ့ၢ်ကီးဘၣ်. တၢ်ကီတၢ်ခဲဒီးတၢ်မုာ်တၢ်ပၢၤန့ၣ် ခီလဲခီလဲ ပလဲၤခီဖျိဘၣ်ဘၣ်ဆၣ်သနာ်က့ဒီး သ့ၣ်ညါတခါ, ပလဲၤခီဖျိဘၣ်တၢ်မုာ်တၢ်ပၢၤ ဒိၣ်န့ၢ်အါန့ၢ်ယံာ်န့ၢ်ဒံးတၢ်ကီတၢ်ခဲလၢပဘၣ်လဲၤခီဖျိန့ၣ် ပဝဲကိးနီၢ်ဂၤဒဲး ပသမၢအလီၢ်တအိၣ်ဘၣ်. ယနာ်သပှၢ်ကတၢၢ်လၢပကအၢၣ်လီၤအီလီၤကိးနီၢ်ဂၤဒဲးစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 13 တဲဝဲဒၣ်ဒ်အံၤ, မ့မ့ၢ်လၢပယီၤကျိာ်န့ၣ် ကျေးဇူးတစ်ပါးမှ ထဆင့်၍ ကျေးဇူးတစ်ပါး ယေရှုခရစ်တော်အားဖြင့် ငါတို့ ခံစားရတယ်။ သူ့ရဲ့ ပြည့်စုံခြင်းအားဖြင့် ဒ်န့ၣ်အသိး တၢ်ဘျုးတမံၤလၢပှၤကညီန့ၣ် တၢ်ဘျုးတမံၤ ဆူတမံၤ ပဒိးန့ၢ်ဘၣ်ခီဖျိလၢအဝဲဒၣ်အဃိ, အဝဲဒၣ်အတၢ်လၢတၢ်ပှဲၤအဃိ. တၢ်ဘျုးတၢ်ဖှိၣ်အခီၣ်ထံးတမံၤန့ၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပကမူဘၣ်ဒံး, ကျေးဇူးတော်ကြောင့်သာ ကျွန်တော်တို့ အသက်ရှင်ခွင့်ရတာ။ ကျေးဇူးတော်မဟုတ်ခဲ့ရင် ကျွန်တော်တို့ တစ်စက္ကန့်တောင်မှ အသက်ရှင်နိုင်ဖို့ အခွင့်မရှိဘူး။ တနံၤညါအံၤန့ၣ် ပအိၣ်မူဘၣ်န့ၣ် မ့ၢ်ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်ပှၤ, မ့ၢ်ကစၢ်ယွၤအတၢ်ဒုးမူဒုးပှၤအဃိဒီး ပမူဘၣ်ဒံး တၢ်ဆိၣ်ဂ့ၤ ခံမံၤတမံၤ, တမ့ၢ်ထဲလၢပမူဘၣ်ဒံးလၢဟီၣ်ခိၣ်အံၤဘၣ်, ပကမူဘၣ်ဃုာ်ဒီးလၢ ခဲကိာ်တဃာ်လၢတၢ်အထူအယိာ်, ပကစ့အိၣ်ဃုာ်ဘၣ်ဒီးအီၤ, အဝဲဒၣ်အလၤတၢ်လၤကပီၤ အတၢ်ထူးတၢ်တီၤ အဝဲဒၣ်အစည်းစိမ်ခဲလၢာ်န့ၣ် ပကစ့ဒိးန့ၢ်ဘၣ်န့ၣ် ပဒိးန့ၢ်ဘၣ်ခီဖျိလၢ ပတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် မ့ၢ်အိၣ်ယတဲတလီၢ်လီၢ်တတီၤလီၤ, ပှၤကိးဂၤဒဲးန့ၣ် ကစၢ်ယွၤတ့လီၤအီၤဘၣ်ဆၣ်ဒီး ပှၤကိးဂၤဒဲးန့ၣ် ကစၢ်ယွၤတဃုထၢအီၤဘၣ်. မ့မ့ၢ်နၤဒီးယၤ ခီဖျိလၢကစၢ်ယွၤအတၢ်ကတဲာ်ကတီၤအဃိဒီး ပသ့ၣ်ညါထံဘၣ်ခရံာ်, ပတူၢ်လိာ်ဘၣ်ဒ်တၢ်မူကစၢ်အသိး, ဒီးတနံၤညါန့ၣ် ပမ့ၢ်အိၣ်မူလၢဟီၣ်ခိၣ်ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ် ပန့ၢ်ဘၣ်သးလံမူခိၣ်အဘီအမုၢ် လၢလၢပှဲၤပှဲၤလၢယ့ၣ်ၡူးခရံာ်အဃိ, ကျေးဇူးတော်တစ်ပါးမှ ကျေးဇူးတော်တစ်ပါး ထပ်ဆင့်ကျေးဇူးတစ်ပါး, ဒီးဖဲလၢပအိၣ်လၢမုၢ်မဆါတနံၤညါအံၤအဆၢကတီၢ်န့ၣ် ပကအီၣ်ဘၣ်အီဘၣ်ဒ်လဲၣ်န့ၣ် ပဘၣ်ယိၣ်အလီၢ်တအိၣ်ဘၣ်. အဃိဒီးမ့ၢ်အိၣ်ယတဲယဖိယလံၤတၢ်ပနီၣ်န့ၣ် ယုံကြည်သူတစ်ယောက်ဆိုတာဟာ ရုန်းကန်ရတဲ့ဘဝမဟုတ်ဘူး။ ယုံကြည်သူတစ်ယောက်ဆိုတာက ယုံကြည်ခြင်း၊ နာခံခြင်း၊ လိုက်လျှောက်ခြင်းအားဖြင့် ကောင်းခြင်းမင်္ဂလာကို သိမ်းပိုက်ရတဲ့သူတွေ ဖြစ်တယ်။ အဃိဒီးတနံၤညါအံၤန့ၣ် နၤဒီးယၤ ကစၢ်ယွၤ 2024 နံၣ်န့ၣ် ကစၢ်ယွၤကတဲာ်ကတီၤတၢ်ဆိၣ်လၢ ဒ်အကြၢးဒီးပှၤ ဒ်အကြၢးဒီးပှၤ ဒ်ပအိၣ်ဒီးပသးအတၢ်နာ်အသိးန့ၣ် ကစၢ်ယွၤကတဲာ်ကတီၤတၢ်ဆိၣ်လၢပဂီၢ်ဝံၤလံ လၢတၢ်နာ်, လၢတၢ်ဒိကနၣ်, လၢတၢ်မၤထွဲလုၢ်ဒိၣ်ပှ့ၤဒိၣ်န့ၣ် တၢ်ဆိၣ်ဂ့ၤလၢ 24 နံၣ်အဂီၢ်န့ၣ် မ့ၢ်ပဂီၢ်ခဲလၢာ်လီၤ. အဃိဒီးတနံၤညါအံၤန့ၣ် ပကကတဲာ်ကတီၤပတၢ်အိၣ်မူ ဒ်န့ၣ်အသိး ပကမ့ၢ်ဖိတဖၣ်လၢ သ့ဂ့ၤက့ၤယွၤအတၢ်ဆိၣ်ဂ့ၤ, သ့စံးဘျုးက့ၤ, ဒီးအတၢ်မၤဂ့ၤတဖၣ်န့ၣ် မ်တသူတသးပ့ၤနီၣ်နီတမံၤ ကအိၣ်မူလၢပတၢ်ကအိၣ်မူကိးအကတီၢ်ဒဲး. တနံၤညါအံၤန့ၣ် ပကမၤလိ တၢ်ဂ့ၢ်ဖိခံတီၤလီၤ. တၢ်ဆၢကတီၢ်ဖိယံာ်လံ တၢ်ဆၢကတီၢ်ဖိခံတီၤလီၤ. အဃိဒီး ဖိမုၣ်က စီၤပီလူးတဲဘၣ် ပှၤဖံလံးပူၤသ့ၣ်တဖၣ်ဒ်အံၤ, ယဃ့ၢ်သဘျိးဆူတၢ်ပနီၣ်လၢအအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤ. ပှၤအံၣ်စရ့လးဖိတဖၣ် ဟဲက့ၤထီၣ်ဆူကီၢ်အဲၤကူပတူး, တၢ်လၢယအဲၣ်ဒိးဒုးနၢ်ပၢၢ် ပဖိပလံၤသ့ၣ်တဖၣ်န့ၣ် ယုံကြည်သူတစ်ယောက်ဆိုတာက ရပ်တန့်ဖို့မဟုတ်ဘူး။ ယုံကြည်သူတစ်ယောက်က ပြေးရမယ့်ပြေးလမ်းကို ပြေးဖို့ဖြစ်တယ်။ ယုံကြည်သူတစ်ယောက်က ဘယ်တော့မှ ရပ်တန့်တဲ့အသက်တာမျိုး မဖြစ်ရဘူး။ တနံၤညါအံၤန့ၣ် ပှၤအံၣ်စရ့လးဖိတဖၣ် ကစၢ်ယွၤထုးထီၣ်ကွံာ်လၢကုၢ်လီၤ, ဒီးအဝဲသ့ၣ်ဟဲက့ၤတုၤလၢပီၣ်လဲၣ်ဂီၤအကၢၢ်နံၤန့ၣ် ကျဲတအိၣ်ဘၣ်, ကျဲတအိၣ်ဘၣ်. ဒီးအဝဲသ့ၣ် ကဒူးကဒ့ၣ် ကအုကစွါ လဲၤတၢ်တန့ၢ်လၢၤဘၣ်. ဘၣ်ဆၣ်ဒီးကစၢ်ယွၤ အတၢ်သိၣ်လၢ စီၤမိၤၡ့ နကိးထီၣ်ယၤဘၣ်မနုၤလဲၣ်, ပျဲပှၤအိၣ်မးလဲၣ်, လဲၤဆူညါ. ယုံကြည်သူတစ်ယောက်ရဲ့အသက်တာက ရပ်တန့်သွားဖို့မဟုတ်ဘူး။ အဃိဒီးတၢ်လၢပဘၣ်နၢ်ပၢၢ်တနံၤညါအံၤန့ၣ် 2024 နံၣ်အံၤန့ၣ် ပကဘၣ်ဃ့ၢ်သကိးလီၤ. အဂ့ၢ်ဒ်အံၤ, ပမ့ၢ်ဟီၣ်ခိၣ်အပှၤဃ့ၢ်တၢ်ဖိဒီး ပကဘၣ်ဃ့ၢ်တၢ်လီၤ. ရပ်တန့်ဖို့မဟုတ်ဘူး. တၢ်လၢပဘၣ်သ့ၣ်ညါ ဒီးပကကတဲာ်ကတီၤက့ၤပတၢ်အိၣ်မူလၢလၢပှဲၤပှဲၤ. တၢ်တမံၤန့ၣ် ဃ့ၢ်သဘျိးဆူညါ, အိၣ်ဒီးသးလၢအစံးဘျုးက့ၤယွၤ. ဃ့ၢ်သဘျိးဆူညါ, အိၣ်ဒီးသးလၢအစံးဘျုးက့ၤယွၤ. ပှၤဟီၣ်ခိၣ်ဖိအန့ဆၢၣ် အဲၣ်ဒိးဒီးတၢ်ဆိၣ်ဂ့ၤလီၤ. တၢ်ကီတၢ်ခဲန့ၣ် မတၤမတအဲၣ်ဒိးတူၢ်လိာ်ဘၣ်. အဃိသ သနာ်ဒီး ဖဲလၢပအိၣ်ဒီးပဘၣ်ဘျုးဘၣ်ဖှိၣ်လၢယွၤ ပန့ၢ်ဘၣ်တၢ်ဆိၣ်ဂ့ၤအဆၢကတီၢ်န့ၣ် ပစံးဘျုးယွၤ, ဟၤလ့လူယၤ, ပသးဝံၣ်စံးထီၣ်ပတြၢၤ ယွၤကဲဘၣ်ဆိဒီး ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ချီးမွမ်းခြင်းန့ၣ် စိတ်သုံးတတ်တဲ့ လူရဲ့သဘောသဘာဝ ရှိတာ။ ဟၤလ့လူယၤ, ကောင်းကြီးမင်္ဂလာ ခံစားခြင်းမှာ ဟာလေလုယာ။ ကောင်းကြီးမင်္ဂလာတွေ ရပ်တန့်ပြီးတော့မှ မခံစားခြင်းမှာ ဟာလေလုယာ။ အန့ၣ်ပှၤကညီအန့ဆၢၣ်, ဘၣ်ဆၣ်သနာ်က့ဒီး တနံၤညါအံၤန့ၣ် 24 န့ၣ် ပကဘၣ်လဲၤခီဖျိအံၤန့ၣ် သ့ၣ်ညါ, တမ့ၢ်ထဲသုကဒိးန့ၢ်ဘၣ်တၢ်မုာ်တၢ်ပၢၤဘၣ်. လၢတၢ်မုာ်တၢ်ပၢၤအဆၢကတီၢ် တဘျီဘျီတၢ်ကီတၢ်ခဲတၢ်တံာ်တာ်ကအိၣ်ဒီးပသပှၢ်ကတၢၢ်လီၤ. ဘၣ်ဆၣ်ဒီး ခီဖျိလၢတၢ်ကီတၢ်ခဲအဃိဒီး ငါတို့ ရပ်တန့်သွားဖို့တော့ မဟုတ်ဘူး. တၢ်ကီတၢ်ခဲအလီၢ်ခံန့ၣ် ကစၢ်ယွၤကတဲာ်ကတီၤပာ်စၢၤတၢ်ဆိၣ်ဂ့ၤလၢနဂီၢ်အလၢပှဲၤ, ဖဲလၢနလဲၤခီဖျိ တၢ်ကီတၢ်ခဲန့ၣ် အပူၤလီၤန့ၣ် ယွၤအတၢ်ဆိၣ်ဂ့ၤန့ၣ် အိၣ်ပာ်စၢၤလၢနဂီၢ် လၢလၢပှဲၤပှဲၤအဃိဒီး နမ့ၢ်ဘၣ်ကွၢ်ဆၢၣ်တၢ်ကီတၢ်ခဲဘၣ်ဆၣ်ဒီး ကဒူးကဒ့ၣ် ကအံးကအု သးဟးဂီၤတဂ့ၤ. အဂ့ၢ်ဒ်အံၤ, ယွၤအဲၣ်ဒိးဆိၣ်ဂ့ၤနၤအါထီၣ်န့ၣ် နၢ်ပၢၢ်ဒီးသ့ၣ်ညါ ပှၤအံၣ်စရ့လးဖိသ့ၣ်တဖၣ် လဲၤကဲကုၢ်လၢဘၤဘူလိၣ်, လဲၤကဲကုၢ်လၢ ကီၢ်အဲၤကူပတူးအနံၣ် 630 နီၤ, 630. တၢ်လၢကုၢ်န့ၣ် မၤတၢ်ထဲလဲၣ်ထဲလဲၣ်န့ၣ် အဘူးအလဲတအိၣ်ဘၣ်. ကုၢ်န့ၣ်မၤတၢ်ထဲလဲၣ်ထဲလဲၣ် အဘူးအလဲတအိၣ်ဘၣ်. မၤတၢ်ထဲလဲၣ်ထဲလဲၣ်န့ၣ် အကုၢ်ကစၢ်လဲၣ်န့ၣ် တစံးနးနီတဘျီဘၣ်. ထမင်းစားကျွန်ခံ န့ၣ် ပယီၤအတၢ်ကတိၤ ပှၤဒူအီၣ်မ့ၤမဝးတဝး, ဘၣ်မၤတၢ်ဒီးပိာ်ဘူၣ်သးသး, အပှၤအံၣ်စရ့လးအတၢ်လဲၤခီဖျိ, ဘၣ်ဆၣ်သနာ်က့ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲကုၢ်ဘၣ်ဆၣ်သနာ်က့ ကိးထီၣ်ယွၤတဘျီဘျီဧါ. တၢ်လၢပှၤဆိကမိၣ်န့ၣ် အံၣ်စရ့လးလဲၤကဲကုၢ်အနံၣ်ထဲန့ၣ်ထဲန့ၣ် ကဲကုၢ်ဘၣ်ဆၣ်သနာ်က့ဒီး အဝဲသ့ၣ်ကိးထီၣ်ယွၤတဘျီဘျီ, ကတိၤတၢ်ဒီးယွၤတဘျီဘျီ, တဲာ်ပီၣ်တၢ်ဒီးယွၤတဘျီဘျီဧါ. နီတဘျီ. အဃိဒီး ကစၢ်ယွၤအဲၣ်ဒိးလၢ အဖိတဖၣ်ကိးထီၣ် ကစၢ်ဧၢ, ပၢ်ဧၢ, ကစၢ်ယွၤဆှၢလၢအဖိတဖၣ် ကကတိၤတၢ်ဒီးအီၤ, ကရ့ဒီးအီၤ, ကကိးထီၣ်အီၤ, ကပာ်ဂံၢ်ပာ်ဘါအီၤ. အဃိဒီး အဖိအလံၤသ့ၣ်တဖၣ်ဒိးန့ၢ်ဘၣ် ကဘၣ်ကဲကုၢ်ထဲန့ၣ်ဘၣ်ဆၣ်ဒီး တကိးထီၣ်အပၢ်ဧၢနီတဘျီဘၣ်. အဃိဒီး ဒ်သိးကကိးထီၣ်ပၢ်ဧၢအဂီၢ်န့ၣ် ကစၢ်ယွၤမၤဃၢလီၤအတၢ်ဝံ အဝဲသ့ၣ်ဃိအိၣ် အခီၣ်ထံးန့ၣ် ပှၤဟ့ၣ်အီၤ သ့ၣ်မူၤ ဝၣ်ဘိ ဃိးဘၣ်အ့စ့ဒံး ဘၣ်ဆၣ်ဒီးလၢခံန့ၣ် တၢ်မၤအကစၢ်သ့ၣ်တဖၣ်န့ၣ် ပဒိၣ်တဟ့ၣ်အီၤ သ့ၣ်မူၤလၢၤဘၣ် ဃုလီၤ. ဘၣ်ဆၣ်သနာ်က့ဒီး လောင်စာကတော့ မပေးနိုင်တော့ဘူးနော်၊ ဒါပေမဲ့ အုတ်အရေအတွက် လုံးဝမလျော့စေရဘူး။ ပြန်ကျလိုက်တာ ပြန်ကျလိုက်တာ ဖဲန့ၣ်အဆၢကတီၢ်န့ၣ် အဝဲသ့ၣ် အုတ်အရေအတွက်န့ၣ် ကဘၣ်လၢပှဲၤဝဲ အဝဲသ့ၣ်အထောက်အပံ့ မနုၤမးတအိၣ်လၢအဆၢကတီၢ်န့ၣ် ဖဲန့ၣ်အဆၢကတီၢ်မးဒီး ပဲာ်ပါအါဒီး ဖဲန့ၣ်အဆၢကတီၢ်မးဒီး ပှၤအံၣ်စရ့လး ကဲကလုၢ်ဒီး ကစၢ်ဧၢ ကစၢ်ယွၤအဖိတဖၣ်န့ၣ် မ့ၢ်ဘၣ်လဲၤခီဖျိဒီး တၢ်ကီတၢ်ခဲပတီၢ်မူၤတၢ်န့ၣ် အ့ယၤအံၤယၤ မ့ၢ်ကဲလီၤဘၣ် မခံနိုင်တဲ့အဆုံးမှာ ပၢ်ဧၢ အီန့ၣ်ယၤ အနံၣ်ထါ အပၢ်သးခု ယဖိလၢ ကိးထီၣ်ယပၢ်ဧၢ, အိ ကစၢ်ယွၤကတဲာ်ကတီၤ စီၤမိၤၡ့လၢကထုးထီၣ်လၢကုၢ်လီၤ. ဒီပုၢ်ဝဲၢ်သ့ၣ်, တၢ်လၢပမၤလိန့ၣ် သုပၢ်ယွၤပကစၢ်န့ၣ် အဲၣ်ဒိးဆိၣ်ဂ့ၤသု, အဲၣ်ဒိးမၤစၢၤသု, အဲၣ်ဒိးလူလၢအတၢ်ဆူၣ်အလဲၤလၢပသုအီၤ, ဘၣ်ဆၣ်ဒီး သုပၢ်ကစၢ်န့ၣ် အဲၣ်ဒိးဒိကနၣ်သိး သုကိးထီၣ်ပၢ်ဧၢ, အဲၣ်ဒိး သုကိးထီၣ်အီၤလၢသုကလုၢ် ကစၢ်ယွၤပျၢ်ဒီးစီၤမိၤၡ့ ကစၢ်ယွၤအဖိတဖၣ်န့ၣ် ကစၢ်ယွၤမျက်နှာသာပေးအီၤပြီးသားနီၤ, ကစၢ်ယွၤဃုထၢသုသ့ၣ်နီၣ် သ့ၣ်ညါ တအိၣ်နီၤ, ကစၢ်ယွၤဃုထၢသုန့ၣ် အဲၣ်ဒိးဆိၣ်ဂ့ၤသုအဃိ, အဲၣ်ဒိးပာ်ထီၣ်ထီသုလၢဟီၣ်ခိၣ်လၢပှၤကလုာ်ဂၤအမဲာ်ညါန့ၣ် ယွၤအဲၣ်ဒိးပာ်ထီၣ်ဒီး ယွၤဃုထၢသု, ယွၤဃုထၢယၤ, ယွၤဃုထၢနၤ. ဘၣ်ဆၣ်ဒီး ကစၢ်ယွၤအဖိတဘျီဘျီ အောက်တန်းကျနေဒံး ပှၤကလုာ်ဂၤဒံးအိၣ်အါယံၤ, မ့ၢ်အိၣ်ယတဲတဘျီတဘျီဘျီ ပှၤကညီဖိတၢ်န့ၣ် တနံၤတနံၤန့ၣ် အဝဲ အမံၤလၢ စီဆှံမူလဲ ဒီး ဘၣ်မနုၤလဲၣ် မ့ၢ်မလ့ၤသူ စီစီဆှံဆှံ မူလဲန့ၣ် စီဆှံမူလဲ စီၤမိၤၡ့ကစၢ် ကစၢ်ယွၤပာ်နၤလၢ စီၤပၤဖၤရိၤအကစၢ်, ဖၤရိၤမင်းရဲ့ ဘုရားနေရာမှာ သင့်ကို ငါခန့်ထားတယ်. ပဝဲကိးဂၤဒဲး ကစၢ်ယွၤ ပှၤမ့ၢ်ထံၣ်ပှၤန့ၣ် ပှၤကဘၣ်ယူးယီၣ်ပာ်ကဲပှၤ, စီဆှံမူလဲ လီၤတကူၣ်လၢအဆိဆိလၢဂီၤကဲ, ပယီၤသုးဖိတဂၤလဲၤလီၤတဝဲန့ၣ် လဲၤထံၣ်အီၤန့ၣ် ဟဲ ဘာလုပ်တာလဲ အမနံၤ လက်အုပ်ချီပြီးတော့မှ အဲ့သုးဖိလေးကိုလေ ဘၣ်မနုၤအဃိ စီဆှံမူလဲန့ၣ် အတၢ်အိၣ်မူပာ်မၤသးဒ်လဲၣ်, တကိးထီၣ်ယွၤဘၣ်. ယွၤမုၢ်လၢ်လၢသုကကိးထီၣ်ကိးအကတီၢ်ဒီး ကိးနံၤဒဲး, သ့ၣ်ညါ မုၢ်ကပီၤထီၣ်လံန့ၣ် ယွၤအိၣ်ကတဲာ်ကတီၤပာ်စၢၤအသးလၢ ကဒိကနၣ်သုကလုၢ်, သုကကိးထီၣ်ယွၤဒိကနၣ်, ဖဲလၢသုကိးထီၣ်န့ၣ် ယွၤသးခုလၢသုဃိ. အဝဲန့ၣ်တၢ်လၢပမၤလိ ပှၤအံၣ်စရ့လးပူၤကဲ နံၣ် 430 န့ၣ် အဘူးအလဲတန့ၢ်နီတဘ့ၣ်ဘၣ်. ဘၣ်ဆၣ်ဒီး ဖဲအဝဲသ့ၣ် စီၤမိၤၡ့ထုးလီၤကွံာ်အလီၢ်ကုၢ်အလီၢ်န့ၣ် တၢ်လၢအဝဲသ့ၣ်ပဲာ်ပါခဲ့သမျှ ပေးဆပ်ခဲ့သမျှ အဖိုးအခတွေအားလုံးကို ဘုရားက ပေးတယ်. ကစၢ်ယွၤကတဲာ်ကတီၤပာ်စၢၤ ပှၤအဲၤကူပတူးတဖၣ်အသူၣ်အသး, အံၣ်စရ့လးဖိကထွဲထီၣ်လီၤန့ၣ် ကစၢ်ယွၤတဲဘၣ်ပှၤအံၣ်စရ့လးဖိသ့ၣ်တဖၣ်, ပှၤအဲၤကူပတူးဖိလၢအိၣ်လၢသုကပိာ်ကပၤသ့ၣ်တဖၣ်န့ၣ် ဖဲလၢသုကဃ့ တၢ်လၢသုလိၣ်ဆဲးသုအဲၣ်ဒိးန့ၣ်ဃ့, ဘၣ်မနုၤအဃိလဲၣ်, ကစၢ်ယွၤကတဲာ်ကတီၤပာ်စၢၤ ပှၤအဲၤကူပတူးအသူၣ်အသး လၢကဟ့ၣ်လီၤပှၤအံၣ်စရ့လးဖိတဖၣ် နှစ် 40 နဲ့ 30 ပတ် 430 ပတ်လုံး ပင်ပန်းခဲ့သမျှရဲ့ အဖိုးအခ ထွက်ချိန်မှာ ဘုရားသခင် အားလုံး အဲ့ဒီအဖိုးအခကို ပြန်ပေးတာ. Okay, so ပှၤအံၣ်စရ့လးဖိသ့ၣ်တဖၣ်န့ၣ် ထွဲလီၤဝဲဒၣ်လၢတၢ်သးခု, ခံမံၤတမံၤ, ပှၤအံၣ်စရ့လးထွဲလီၤဝဲဒၣ်လၢ တၢ်လၢတၢ်ပှဲၤ ဖဲပှၤအဲၤကူပတူးဖိအအိၣ်န့ၣ် ကယဲၢ်မ့ၢ်နၤဒံယၤ, ပသံၣ်ယၤ, ထံပူၤဧါ, ဖဲဧါ, ဖဲအဃံဝဲတမံၤမံၤန့ၣ် ပှၤအဲၤကူပတူးဖိန့ၣ် ဟ့ၣ်ယဲၢ်ယဲၢ်ယီယီ, ပှၤအံၣ်စရ့လးဖိဟဲက့ၤဒီးလၢ တၢ်လၢတၢ်ပှဲၤ လၢမနုၤအဃိလဲၣ်, အဝဲသ့ၣ်စံၣ်ကျဲဒီတဘိညါန့ၣ် အတၢ်သုတၢ်သွဲလၢလၢပှဲၤပှဲၤ ခန္ဓာရဲ့ ခံစားချက်တွေမှာ လုံလောက်သော ကောင်းကြီးတွေကို ဘုရားက ပြင်ဆင်ထားတာ. မ့ၢ်စ့တလူကိးကနၤကတော့ အသစ်သော ကောင်းကြီးတွေနဲ့ ဝမ်းမြောက်စွာနဲ့ ချီးမွမ်းဖြတ်သန်းဖို့ ကစၢ်ယွၤ ကိးကနၤ, ဘၣ်ဆၣ်ဒီး အဝဲသ့ၣ် ထွဲတၢ်လၢတၢ်သးခု, ဘၣ်ဆၣ်သနာ် တုၤမ့ၢ်တုၤလၢပီၣ်လဲၣ်ဝံၤန့ၣ် အတၢ်သးခုလၢဟါမၢ်, ဟဲထီၣ်ထီၣ်မနုၤလဲၣ်, စီၤမိၤၡ့, ပသွၣ်ခိၣ်လၢအဲၤကူပတူး နကဟဲဒုးသံပှၤလၢပီၣ်လဲၣ်အကၢၢ်ခိၣ်ဧါ, ပံၣ်တီၣ်ပံၣ်တီၣ်, ပြစ်တင်ခြင်းတွေ ညည်းညူခြင်းတွေ ညည်းတွားခြင်းတွေ စီးထွက်လာ. တနံၤညါအံၤန့ၣ် ပှၤအံၣ်စရ့လးဖိထွဲထီၣ်န့ၣ် အိၣ်ပှၤခံကလုာ်, ယကတဲအါတနီၤ, မ့ၢ်ယံာ်တစဲးဒ်ဝံသးစူၤယၤတစဲးနီၤ. ပှၤအံၣ်စရ့လးဖိဟဲက့ၤန့ၣ် ပှၤအိၣ်ဝဲဒၣ်ခံကလုာ် တၢတကလုာ်န့ၣ် ကစၢ်ယွၤမ့ၢ်လၢယွၤထုးထီၣ်အံၣ်စရ့လးဖိသ့ၣ်တဖၣ်အဃိဒီး ကယဲၢ်မ့ၢ်အံၣ်စရ့လးဖိခဲလၢာ်န့ၣ် ကဘၣ်ထွဲထီၣ်လၢကီၢ်အဲၤကူပတူးအပူၤ အန့ၣ်မ့ၢ်ကစၢ်ယွၤအတၢ်မၤလိာ် ပှၤအိၣ်ဒၣ်ခံကလုာ်, ပှၤတနီၤနီၤန့ၣ် ထူၣ်ဖျဲးထီၣ်လၢကုၢ်အလီၢ်အဃိဒီး သူၣ်ခုသးခုသူၣ်ဖှံသးညီစံးထီၣ်ပတြၢၤယွၤ တကလုာ်, တနီၤနီၤန့ၣ် ထွဲဒုးထွဲထီၣ်စီဒီ အနီၢ်ကစၢ်ထွဲထီၣ်ဆူကီၢ်အဲၤကူပတူးဘၣ်ဆၣ်သနာ်က့ဒီး အသးန့ၣ်အိၣ်ဒၣ်လၢကုၢ်အလီၢ်လီၤ. သဘောပေါက်နော်. လွတ်မြောက်သောအဖြစ် ဝမ်းမြောက်သောသူတစ်စုရှိတယ်။ လွတ်မြောက်သော်လည်း ကျွန်စိတ်ပဲရှိတဲ့လူတစ်စုကရှိတယ်။ ဖျါဖဲလဲၣ်, ဖဲကခီဂာ်ပီၣ်လဲၣ်ဝီန့ၣ် သ့ၣ်ညါဘၣ်ပြီ. ပှၤလၢအသးအိၣ် ကစၢ်ယွၤထုးထီၣ်ကွံာ်အီၤလၢကုၢ်အလီၢ်ဘၣ်ဆၣ်သနာ်က့ဒီး အသးအိၣ်ဒၣ်ကုၢ်, ပှၤဒ်န့ၣ်သ့ၣ်တဖၣ်န့ၣ် မ့ၢ်ဘၣ်ခိၣ်န့ၣ် တၢ်ကီတၢ်ခဲလံန့ၣ် ကဒူးကဒွဲၣ်ကူကစီၣ် စိတ်ကူးဒၣ်ကွံာ်သံစီၤမိၤၡ့, စိတ်ကူးဒၣ် ပာ်ဒ့ၣ်ပာ်ကမၣ်ခိၣ်နၢ်သ့ၣ်တဖၣ်လီၤ. အဲဒါက လွတ်မြောက်လာသော်လည်း ကျွန်စိတ်ရှိနေတဲ့လူတွေ. တနံၤညါအံၤန့ၣ် ကစၢ်ယွၤဒုးထူၣ်ဖျဲးထီၣ်ပှၤ, ပကဃ့ၢ်သဘျိးဆူညါ, ပကအိၣ်ဒီးသးလၢအစံးဘျုးစံးထီၣ်ပတြၢၤကစၢ်ယွၤ, ပီၣ်လဲၣ်ဂီၤ လဲၤတၢ်လီၢ်တအိၣ်ဘၣ်, ပှၤအံၣ်စရ့လးဂဲၤဆၢထၢၣ် ရပ်တန့်သွားပြီ. ဘၣ်ဒီးကစၢ်ယွၤ စီၤမိၤၡ့မၢပှၤကညီအံၣ်စရ့လးလဲၤဆူညါ တၢ်လၢပဘၣ်နၢ်ပၢၢ်န့ၣ် ယွၤလၢအမူဒီးယွၤလၢပဘါအီၤတဂၤအံၤန့ၣ် အကျဲကတၢၢ်န့ၣ်တအိၣ်နီတဘျီဘၣ်. အၤမ့ၣ်. အကျဲကတၢၢ်န့ၣ်တအိၣ်နီတဘျီဘၣ်. လၢပှၤကညီအမဲာ်န့ၣ် ကျဲမ့ၢ်ကတၢၢ်ဘၣ်ဆၣ်သနာ်က့ လၢကစၢ်ယွၤန့ၣ် ကျဲအသီအသီအသီအိၣ်ဝဲဒၣ်ထီဘိလီၤ. အၤမ့ၣ်. အဃိဒီးတနံၤညါအံၤန့ၣ် နယွၤနကစၢ်လၢနနာ်အီၤတဂၤ, လၢနမဲာ်န့ၣ် နမ့ၢ်တကျဲကတၢၢ်ဘၣ်ဆၣ်ဒီး နကစၢ်လၢနဘါအီၤဒီးအကျဲန့ၣ် တကတၢၢ်နီတဘျီ, အသီအသီအိၣ်လီၤနတဘျီဃီ. ကစၢ်ယွၤမၤတၢ်လီၤလး, စီၤမိၤၡ့ ယူာ်ဃီအနီၣ်ထိး, စီၤမိၤၡ့ယူာ်ဃီအနီၣ်ထိး, ကစၢ်ယွၤ ကျဲဒုးတအိၣ်လၢၤဘၣ်လၢပှၤကညီ, ဘၣ်ဆၣ်ဒီးကစၢ်ယွၤကတဲာ်ကတီၤကျဲအသီလၢပှၤအံၣ်စရ့လးဖိအဂီၢ်, ပီၣ်လဲၣ်ဂီၤ ကဲထီၣ်ကျဲမုၢ်ဒိၣ်လၢအံၣ်စရ့လးဖိခီဂာ်ပီၣ်လဲၣ်ဂီၤ. နယွၤလၢနဘါအီၤတဂၤန့ၣ် မ့ၢ်ကစၢ်ဒ်န့ၣ်အသိးတဂၤန့ၣ် နသ့ၣ်ညါကစီဒီဧါ, နနာ်ကစီဒီဧါ, နတူၢ်လိာ်ကစီဒီဧါ. အဝဲန့ၣ်တၢ်လၢ နံၣ်အသီအဝဲန့ၣ် ပကဘၣ်မၤလိ, ဒီးဒီတနံၤညါပကဘၣ်လဲၤခီဖျိပကဟ့ၣ်န့ၢ်တၢ်ဂံၢ်တၢ်ဘါလၢ ကစၢ်ယွၤအကလုၢ်ကထါဝဲအံၤ. တနံၤညါအံၤန့ၣ် ခီဖျိလၢပီၣ်လဲၣ်ဂီၤ သ့ၣ်ဖးခံခီအဃိဒီး ကစၢ်ယွၤအဲၣ်ဒိးသက်သေထူ, ကစၢ်ယွၤအဲၣ်ဒိးအုၣ်အသး, ကစၢ်ယွၤအဲၣ်ဒိးလၢပှၤအဲၤကူပတူးပသ့ၣ်ညါ အံၣ်စရ့လးအကစၢ်န့ၣ် မ့ၢ်ကစၢ်ဒ်အံၤအသိး ကစၢ်ယွၤအလၤကပီၤအိၣ်ဖျါထီၣ်, ကစၢ်ယွၤအတၢ်မၤလီၤလးအဒိၣ် ပှၤအံၣ်စရ့လးဖိသ့ၣ်တဖၣ်ထံၣ်ဘၣ်ဝဲ, ပှၤအဲၤကူဒီးထံၣ်ဘၣ်ဝဲ, သုယွၤသုကစၢ်လၢသုဘါအီၤန့ၣ် ခီဖျိလၢ သုတၢ်ကီဒၣ်အဝဲဒၣ် အဲၣ်ဒိးအလၤကပီၤအိၣ်ဖျါထီၣ်အဃိဒီးကိးထီၣ် ခံဂၤတဂၤ, နီၢ်ဟၤကၣ်, နီၢ်ဟၤကၣ်ဒီးအဖိခွါ စီၤအံၣ်ၡမ့လး, လၢပယီၤအံၣ်ၡမ့လး, အဃိဒီးယတဲယဖိခွါသရၣ်ဒိၣ်, နမ့ၢ်အဲၣ်ဒိးသူယၤန့ၣ် တဲဆူယၤတစဲး, ဘၣ်မနုၤယဖးပယီၤကလုာ်စရ့အါ, ပှၤကညီလၢယဖးအီၤစှၤအဃိဒီး တၢ်မံတၢ်သၣ်မး အံၣ်ၡမ့လး, ပှၤကညီကိးဒ်လဲၣ်, စီၤအံၣ်ၡမ့, နီၢ်ဟၤကၣ်ဒီးဖိမုၣ်ခံဂၤ, နီၢ်ဟၤကၣ်န့ၣ်မ့ၢ်ကုၢ်မုၣ်လၢနီၢ်စီၤရဲအဖီလာ်, အိမ်ဖော်ကျွန်မ, ဘၣ်ဆၣ်သနာ်က့ဒီး နီၢ်စၤရါဟ့ၣ်တၢ်ခွဲးတၢ်ယာ် အခွင့်အရေးပေးလိုက်တယ်. တၢ်လၢပဘၣ်နာ်န့ၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်န့ၣ် သူ့ကိုမထီမဲ့မြင်ပြုဖို့တော့ မဟုတ်ဘူးလေ. စီၤယံၡမၤအ့လးအမိၢ် နီၢ်ဟၤကၣ် ကုၢ်မုၣ်ဘၣ်ဆၣ်သနာ်က့ဒီး အကစၢ်မုၣ်နီၢ်စၤရါဟ့ၣ်အီၤတၢ်ခွဲးတၢ်ယာ် လၢကကဲထီၣ်စီၤအၤဘြၤဟၣ်အမါ, ဆိဒီးယၤဒုလဲၣ်ဘဲၣ်, နီၢ်စၤရါမ့ၢ် စီၤအၤဘြၤဟၣ်အမါ, အခဲအံၤန့ၣ်န့ၣ် နီၢ်ဟၤကၣ်စ့ၢ်ကီးကဲထီၣ်မတၤအမါဒ်လဲၣ်, စီၤအၤဘြၤဟၣ်အမါ, ယၤဒုလဲၣ်ဘဲၣ်, ဘၣ်ဆၣ်ဒီး တၢ်လၢအမၤအသး နီၢ်စၤရါဒုးအဖိတအိၣ်ဒံးဘၣ်, အိၣ်ဒုးကအိၣ်, ဘၣ်ဆၣ်ဒီးတအိၣ်ဒံးဘၣ်, ဒီးလဲၤဆူနကုၢ်မုၣ်အိၣ် စီၤအၤဘြၤဟၣ်ဒိကနၣ်အမါလီၤတံၢ်လၢ လဲၤနုာ်ဆူအကုၢ်မုၣ်နီၢ်ဟၤကၣ်အဂီၢ်ဒီး အပိာ်မုၣ်အဃုအသးအိၣ်လီၤ. ဒ်သိးဒီးကကဲထီၣ်ဘၣ်စီၤအၤဘြၤဟၣ်အမါန့ၣ် မတၤဟ့ၣ်ခွဲးဟ့ၣ်ယာ်လဲၣ်, နီၢ်စၤရါ, ဘၣ်ဆၣ်သနာ်က့ဒီး တုၤမ့ၢ်အကဲထီၣ်စီၤအၤဘြၤဟၣ်အမါဒီး အဃုအသးအိၣ်ထီၣ်အဃိန့ၣ် တပာ်ကဲက့ၤနီၢ်စၤရါလၢၤဘၣ်. ဒ်န့ၣ်အသိး ပယီၤ မထီမဲ့မြင့်ပြုတယ်, တပာ်ကဲလၢၤဘၣ်အကစၢ်မုၣ်ဘၣ်. မၤတရီတပါက့ၤအကစၢ်မုၣ်အဃိဒီး အကစၢ်မုၣ်သးဘၣ်ဒိ, အဃိဒီး စီၤအၤဘြၤဟၣ်ကုၢ်မုၣ်ဒီးအဖိန့ၣ် နီၣ်ထီၣ်ထီၣ်ကွံာ်, အဝဲန့ၣ်နသဘီလီၤမး. ဖဲန့ၣ်အဆၢကတီၢ်န့ၣ် နီၢ်ဟၤကၣ်ဒီးအဖိခွါဖိခံဂၤန့ၣ် စီၤအၤဘြၤဟၣ်မၤန့ၢ်အီၤကိၣ်တဘိ, ထံတထၢ, နီၣ်ထီၣ်လီၤဝဲ. တၢ်မၤလိလၢပမၤန့ၣ် တနံၤညါအံၤနၤဒီးယၤ တၢ်ဆိၣ်ဂ့ၤလၢအိၣ်လၢပစုပူၤ, တၢ်ခွဲးတၢ်ယာ်လၢပဒိးန့ၢ်ဘၣ်ဝဲအံၤန့ၣ် မ့ၢ်ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်အဃိလီၤ. ဖဲလၢပဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ် တၢ်ဆိၣ်ဂ့ၤအဝဲအံၤန့ၣ် သုတကဲထီၣ်လၢ သုတဆီတလဲပသးလၢပကကဲထီၣ်ပှၤလၢအထီဒါယွၤတဂ့ၤ. တဘျီတဘျီ ပတၢ်စုလီၢ်ခီၣ်ခိၣ်မ့ၢ်အိၣ်တစဲးန့ၣ် ပတသ့ဂရုစိုက်ယွၤကဲၣ်ဆိးလိာ်ဘၣ်. တဘျီတဘျီလၢအိၣ်ဘှံးနံၤ ပကဘၣ်ဘူၣ်ထီၣ်ဘါထီၣ်ယွၤအသး ပတၢ်လၢတၢ်ပှဲၤပမူန့ၣ် ပတကနၣ်ကစၢ်ယွၤန့ၣ်တလိၣ်လိာ်ဘၣ်. ပအိၣ်မူပသးသမူအပုံစံဒ်န့ၣ် သ့ၣ်ညါ နီၢ်စၤရါမၤဘျုးဘၣ်နီၢ်ဟၤကၣ်, နီၢ်ဟၤကၣ်တသ့ၣ်ညါနီၢ်စၤရါအဘျုးအဃိန့ၣ် အကတၢၢ်န့ၣ် နီၢ်ဟၤကၣ်ဘၣ်ထွးလၢ်လၢအကစၢ်အဟံၣ်. တၢ်ဆိၣ်ဂ့ၤလၢယွၤကဒၢးသုစုပူၤန့ၣ် သုကဲထီၣ်ပှၤလၢအထီဒါယွၤ, သုတကဲထီၣ်ပှၤလၢအမၤတရီတပါယွၤတဂ့ၤန့ၣ် ပလီၢ်သူၣ်ပလီၢ်သး ပကမၤလၢ ခံဘီတဘီ နီၢ်ဟၤကၣ်ဖဲလၢအဘၣ် ပှၤနီၣ်ထီၣ်ထီၣ်ကွံာ်န့ၣ် လဲၤလဲၤလဲၤတရံး တၢ်လီၢ်တၢ်ကျဲ ပယီၤ တီဂုာ်သူၣ်ပာ် ဖဲန့ၣ်အဆၢကတီၢ်န့ၣ် ကိၣ်လၢာ် ထံလၢာ်, ဆိုတော့ ကိၣ်လၢာ်ထံလၢာ် အဖိခွါဖိဒၣ်န့ၣ်ဟီၣ် ကွၢ်လီၤအထံပူၤ, အထံထၢၣ်လၢ ပှၤကညီတကိးလၢထံထၢၣ်, ထံထၢၣ် ကွၢ်လီၤထံ, ထံတအိၣ်လၢၤဘၣ် ပာ်လီၤ, အိၣ်တဒီး ကွၢ်လီၤထံ, ထံထၢၣ် ထံတအိၣ်လၢၤဘၣ် ပာ်လီၤ, ဆ့ၣ်နီၤဟီၣ်, နီၢ်ဟၤကၣ်ဆ့ၣ်နီၤဟီၣ်လီၤနီၤ. မ့မ့ၢ်အဖိခွါဖိန့ၣ် ဒ်သိး ယဖိခွါန့ၣ် တၢ်သူၣ်သးလုၢ်တိၢ်ဘၣ်ဒီးကသံလီၤန့ၣ် ပယီၤကလ့တဘ့ၣ်စး ချံၣ်တခါ ခးလၢလၢဖိ အဖိမ့ၢ်ဟီၣ်ဘၣ်ဆၣ်သနာ် မ့ၢ်သံသံ မ့ၢ်ဟီၣ်ဘၣ်ဆၣ်ဒ်သိး အဝဲသုတနၢ်ဟူန့ၣ် လဲၤပာ်လၢတၢ်လီၢ်လၢအယံၤ နီၢ်ဟၤကၣ် ကွၢ်လီၤအထံထၢၣ်ဖိ ဆ့ၣ်နီၤဟီၣ် ခီမနုၤလဲၣ်, ဖီၣ်ဖိခွါဖိဒၣ်န့ၣ် ကသံခဲလၢာ်. တနံၤညါအံၤ တဘျီတဘျီပတၢ်အိၣ်မူ အပုံစံကတုၤဒ်နီၢ်ဟၤကၣ်, နီၢ်ဟၤကၣ် ဖဲလၢအထံတအိၣ်လၢၤန့ၣ် အဝဲနီၢ်စၢ်န့ၣ် မၤဝဲသ့ဒၣ်တခါလၢကွၢ်လီၤအထံထၢၣ်ဖိဒီးဟီၣ်လီၤ. ဒ်သိးအဖိကမူဂီၢ်န့ၣ် တၢ်ကပိာ်ကပၤ ထံအိၣ်ဧါန့ၣ် တကွၢ်ဃုဝဲဘၣ်. ကွၢ်လီၤအထံထၢၣ်ဖိဟီၣ် ကွၢ်လီၤထံ ဟးဃုတစဲးဘၣ်. ဘၣ်ဆၣ်ဒီးကစၢ်ယွၤသးကညီၤဖိသၣ်ဖိဟီၣ်အဃိဒီး ယွၤအကလုၢ်အစူၢ်နီၢ်ကီၢ် နီၢ်ဟၤကၣ်, ဘၣ်မနုၤအဃိလၢနဟီၣ်လဲၣ်. ကစၢ်ယွၤကတဲာ်ကတီၤ ထံမူထီၣ်ပပူၤတပၤန့ၣ် ဖဲအကပၤပူၤလီၤ. တၢ်လၢပအဲၣ်ဒိးမး 2024 နံၣ်န့ၣ် တမ့ၢ်ဘၣ်ထဲလၢသုကဘၣ်လဲၤခီဖျိတၢ်မုာ်တၢ်ပၢၤတၢ်လၢတၢ်ပှဲၤဘၣ်နီၤ. တဘျီတဘျီသုကဘၣ်လၢတၢ်ကီတၢ်ခဲသပှၢ်ကတၢၢ်လီၤ. ဘၣ်ဆၣ်ဒီး သုတလီၤဒီးနီၢ်ဟၤကၣ်တဂ့ၤ. နီၢ်ဟၤကၣ်အထံတၢ်န့ၣ် ကစၢ်ယွၤမၤစၢၤယၤတဘျီ ယထံလၢာ်န့ၣ် တထုကဖၣ်ပူၤနီတဘျီဘျီဘၣ်. ထံအိၣ်ဖဲလဲၣ်န့ၣ် နီၢ်ဟၤကၣ်တကျဲးစၢးဃုစ့ၢ်ကီးဘၣ် ဆ့ၣ်နီၤဟီ ဖဲလၢတၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤအဲၣ်ဒိးဒုးသ့ၣ်ညါလၢ အဝဲမ့ၢ်ယွၤဒ်လဲၣ်တဂၤလဲၣ်. ဖဲလၢသုကိးထီၣ်အဆၢကတီၢ်န့ၣ် တၢ်ဆိၣ်ဂ့ၤန့ၣ်အိၣ်ဒီးဖဲနကပၤလီၤ. အိၣ်လၢဖဲနခီၣ်ထံးလီၤ. အဃိဒီး တနံၤညါအံၤ စံးဘျုးယွၤ, ဃ့ၢ်သဘျုးဆူညါ, အိၣ်ဒီးသးလၢအစံးဘျုးက့ၤယွၤ. ပသုတလီၤဒီးပှၤအံၣ်စရ့လးဖိတဂ့ၤ. ယွၤလၢနဘါအီၤဒၣ်န့ၣ် ကျဲအကတၢၢ်န့ၣ်အိၣ်တဘျီ, ပှၤကညီအကျဲမ့ၢ်ကတၢၢ်ပ ကျဲအသီတဖၣ်န့ၣ် အိၣ်လၢယွၤအစုပူၤလၢလၢပှဲၤပှဲၤလီၤန့ၣ် ပမၤလိ တၢ်မၤလိတၢတတီၤ, ဒီးခံတတီၤအံၤကတၢၢ်ကဒီးဖုၣ်ဖုၣ်လီၤ, ခံတီၤတတီၤ, ဃ့ၢ်သဘျုးဆူညါ, ဃုာ်ဒီးခရံာ်လၢနတၢ်တိာ်ပာ်အဖီတၢၢ်. ပှၤကညီတဂၤဘၣ်တဂၤန့ၣ် အိၣ်ဒီးအတၢ်တိာ်ပာ်ကိၢ်စ့ၢ်ကိၢ်စ့ၢ်. နံၣ်အသီန့ၣ် ပကမၤလၢအိၣ်ဒီးပတၢ်တိာ်ပာ်ကိၢ်စ့ၢ်ကိၢ်စ့ၢ်. ဘၣ်ဆၣ်သနာ်က့ဒီး အောင်မြင်ခြင်းတစ်ခုဆိုတာက လွယ်လွယ်ကူကူ ဆုပ်ကိုင်လို့တော့ မရနိုင်ဘူး။ ကျွန်တော်တို့က အားထုတ်ပြီးတော့မှ ရယူမှာဖြစ်တယ်။ ယရူၤၡလ့ၣ်အခိၣ်ဒုလီၤပှီၢ်, ဖဲန့ၣ်အဆၢကတီၢ်န့ၣ် စီၤနဃ့မယၤ အိၣ်လၢထံဂၤကီၢ်ဂၤ, အိၣ်လၢစီၤပၤအနီပူၤ, အဝဲဒၣ်ကဲထီၣ် ခွဲးကၤ ဒီးပှၤတဂၤဟဲတဲဒ်အံၤ, ဟ့ၣ် ပထံပကီၢ်ပယရူၤၡလ့ၣ်မၤအသးဒ်လဲၣ်, ဟ့ၣ် သုကွၢ်ဝဲဒၣ်, တၢ်လၢပအဲၣ်ဒိးမၤလိတခါန့ၣ် ဆၢကတီၢ်ခဲအံၤန့ၣ် စီၤနဃ့မယၤတအိၣ်လၢကီၢ်ယူဒၤ, စီၤနဃ့မယၤတအိၣ်လၢဝ့ၢ်ယရူၤၡလ့ၣ်အပူၤဘၣ်. ဘၣ်ဆၣ်ဒီးအဝဲမ့ၢ်ပှၤယူဒၤဖိ, အဝဲမ့ၢ်ပှၤယရူၤၡလ့ၣ်ဖိ, အခဲန့ၣ် အဝဲလၢအိၣ်လၢထံဂၤကီၢ်ဂၤ လၢတၢ်ဖံးတၢ်မၤအဂီၢ် စီၤနဃ့မယၤဖဲအအိၣ်လၢ မ့ၢ်အိၣ်ဘၣ်တၢ်လၢအယံၤဘၣ်ဆၣ်သနာ်က့ဒီး အသးန့ၣ်အိၣ်သူၣ်ထီၣ်ဒၣ်အသးလၢအယရူၤၡလ့ၣ်ပူၤလီၤ. တနံၤညါအံၤစ့ၢ်ကီး တၢ်လၢယအဲၣ်ဒိးမၤလိ ဆီၣ်တံၢ်သီအဖိအလံၤ, ဆီၣ်တံၢ်သီအတၢ်အိၣ်ဖှိၣ်ဖိသ့ၣ်တဖၣ် သုအိၣ်တၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် သုသးန့ၣ်ကဘၣ်မ့ၢ် ယၤဆီၣ်တံၢ်သီအတၢ်အိၣ်ဖှိၣ်ဖိလီၤ. နဃ့မယၤအိၣ်မူဒ်န့ၣ်မး, ဒ်န့ၣ်အသိး ဖဲပအိၣ်တၢ်လီၢ်တတီၤဝံၤတတီၤဝံၤ, ပကအိၣ်လၢကီၢ်အမဲရကၤ, ပကအိၣ်လၢအီစထြ့လယါ, ပကအိၣ်လၢစ့ၣ်ကပူၤ, ဖဲသုအိၣ်တတီၤန့ၣ် သ့ၣ်ညါလီၤသုသး, ယမ့ၢ်ဆီၣ်တံၢ်သီအတၢ်အိၣ်ဖှိၣ်ဖိ. အဃိဒီး ဆီၣ်တံၢ်သီအတၢ်အိၣ်ဖှိၣ်န့ၣ် ကမူထီၣ်, ကဒိၣ်ထီၣ်, ကအါထီၣ်, ကလဲၤထီၣ်, ယကဘၣ်မၤဒ်လဲၣ်, ယကဘၣ်ဆီၣ်ထွဲဒ်လဲၣ်န့ၣ် ပသးန့ၣ်ကဘၣ်မူဒ်န့ၣ်အမြဲတမ်းလီၤ. စီၤနဃ့မယၤတုၤအနၢ်ဟူ ယရူၤၡလ့ၣ်ဝ့ၢ်အခိၣ်ဒုလီၤပှီၢ်လံန့ၣ် အဝဲဒၣ်ဟီၣ်ဟ့သး, တဘျီဃီဆီၣ်လီၤအသးလၢယွၤအမဲာ်ညါ, နောင်တရတယ် ပီၢ်ယၢ်လီၤက့ၤ, ကစၢ်ဧၢ, ပပှၤယူဒၤဖိသ့ၣ်တဖၣ် အတၢ်မၤကမၣ်ဘၣ်နၤခဲန့ၣ်ပျၢ်လၢ်ဘၣ်တက့ၢ်. အဝဲဒၣ်အတၢ်ကွၢ်စိ, အတၢ်ကွၢ်စိအတၢ်တိာ်ပာ်န့ၣ် ယရူၤၡလ့ၣ်အခိၣ်ဒု, ယွၤအဝ့ၢ်ယရူၤၡလ့ၣ်အခိၣ်ဒုလၢအလီၤပှီၢ်ဝဲအံၤန့ၣ် ယကက့ၤဒီးသုးထီၣ်က့ၤ, စီၤနဃ့မယၤ အတၢ်ပာ်သူၣ်ပာ်သး လၢအယွၤအဖီခိၣ်, လၢအဒူသဝီ, လၢအဝ့ၢ်အဖီခိၣ်, မ့ၢ်အိၣ်လၢတၢ်လီၢ်လၢအံၤဘၣ်ဆၣ်ဒီး ကက့ၤသုးထီၣ်က့ၤ ဝ့ၢ်ယရူၤၡလ့ၣ်အခိၣ်ဒု, ဘၣ်မနုၤအဃိလဲၣ်, အဝဲမ့ၢ်ပှၤယရူၤၡလ့ၣ်ဖိအဃိ. ဒီးဖဲန့ၣ် စီၤပၤဟ့ၣ်အီၤတၢ်ခွဲးတၢ်ယာ်, လီၤလီၤဆီဆီနီၤ, အဝဲနီၢ်ကစၢ်ဒၣ်ဝဲန့ၣ် ကက့ၤထွါလီၤဆူ ထံကီၢ်လၢအဝဲဒၣ်လဲၤကဲကုၢ်, ကက့ၤဆူဝ့ၢ်ယရူၤၡလ့ၣ်အဂီၢ်န့ၣ် တဲဘၣ်စီၤပၤ, ဒီးတလိၣ်ဃ့ စီၤပၤဧၢ, မၤန့ၢ်ယၤပှၤလၢ အကကဲန့ၢ်ယၤ လုံခြုံရေး တဖၣ်န့ၣ် တလိၣ်ဃ့ဝဲဘၣ်. မ့ၢ်လၢအဝဲဒၣ်အသးအိၣ်စံာ်ဘီက့ၤယွၤအဝ့ၢ်ယရူၤၡလ့ၣ်အဃိဒီး ခီဖျိအဝဲဒၣ်အတၢ်ပာ်သးဒ်အဃိဒီး တၢ်လၢအလိၣ်လၢ လုံခြုံရေး န့ၣ် စီၤပၤကတဲာ်ကတီၤန့ၢ်အီၤတဘျီဃီလီၤ. ဒီပုၢ်ဝဲၢ်သ့ၣ်, သုတၢ်ပာ်သူၣ်ပာ်သးလၢ 24 နံၣ်အံၤန့ၣ် မ့မ့ၢ်ယွၤအဂီၢ်န့ၣ်, တၢ်လၢအလိၣ်ဒီးသုတဖၣ်န့ၣ် တလိၣ်သူဃံဘၣ်, ယွၤကတဲာ်ကတီၤန့ၢ်သုသပှၢ်ကတၢၢ်လီၤ. အဝဲန့ၣ်တၢ်လၢ 24 နံၣ် ပကဘၣ်မၤလိလီၤ. ဒီးယရူၤၡလ့ၣ်, ခံဘီယရူၤၡလ့ၣ်အခိၣ်, ခိၣ်ဒုး, မၤတၢ်တခီ, ဖီၣ်စုကဝဲၤတခီ, ဒီးဖဲန့ၣ်န့ၣ် ဒုၣ်ဒါအိၣ်သၢဂၤ, ဒုၣ်ဒါအိၣ်သၢဂၤန့ၣ်, မ့မ့ၢ်လၢပယီၤကျိာ်ဒုန့ၣ် တီဘံ, လၢပှၤကညီကျိာ်ယတအဲၣ်ဒိးကဲသိး, အဃိဒီး ဒုၣ်ဒါပကတဲ ဒုၣ်ဒါသၢဂၤ, ဟဲထံၣ် စီၤနဃ့မယၤသူၣ်ထီၣ်ဝ့ၢ်အခိၣ်ဒုး, ဒီးအဝဲသ့ၣ်တဖၣ်န့ၣ် အခီၣ်ထံးန့ၣ်တြီဝဲ, တြီဝဲဘၣ်ဆၣ်သနာ်က့ ယယွၤအလၤကပီၤ, ယယွၤအဝ့ၢ်အခိၣ်ဒုး, ယကဘၣ်ထံဘီန့ၣ် မတၤမးတြီယၤအလီၢ်တအိၣ်ဘၣ်. တလိၣ်သုတြီစ့ၢ်ကီးဘၣ်မနုၤ, သုတမ့ၢ်ပှၤယူဒၤဖိဘၣ်, မၤတံာ်တာ်ယၤဒ်အံၤ. ဂဲၤဆၢထၢၣ်ဒုဒု, အဝဲဒၣ်အိၣ်ဒီးအတၢ်တိာ်ပာ်သပှၢ်ကတၢၢ်, အဝဲဒၣ်အတၢ်တိာ်ပာ်ဒ်သိးကလၢထီၣ်ပှဲၤထီၣ်န့ၣ် အဝဲအနီၢ်ကစၢ်ဒီး ဃုာ်ဒီးယွၤ. တၢ်လၢယအဲၣ်ဒိးတဲန့ၣ်, စီၤနဃ့မယၤ ကစံးဘီထီၣ် ဝ့ၢ်ယရူၤၡလ့ၣ်အခိၣ်ဒုး, အိၣ်ဒီးအတၢ်တိာ်ပာ်, အတၢ်တိာ်ပာ်အဝဲန့ၣ် တမ့ၢ်မၤဝဲထဲအနီၢ်ကစၢ်ဒၣ်ဘၣ်, ဃုာ်ဒီးယွၤ. 1024 နံၣ် သုတၢ်တိာ်ပာ်သုန့ၣ် မ့တမ့ၢ်လၢဃုာ်ဒီးယွၤန့ၣ် သုန့ၢ်ဘၣ်တၢ်ဆိၣ်ဂ့ၤတသ့ဘၣ်. သုတၢ်အိၣ်မူသုတၢ်တိာ်ပာ်န့ၣ် ကဘၣ်မ့ၢ်ဃုာ်ဒီးယွၤ, ယတၢ်တိာ်ပာ်ကလၢထီၣ်ပှဲၤထီၣ်. ဒုၣ်ဒါလဲၣ်န့ၣ် ဟဲဒီးနံၤဘၣ်ဖးလဲၣ်အီၤ တဲဝဲဒ်, စီၤနဃ့မယၤအသကိးဒ်န့ၣ် ကလဲၤဘီထီၣ် ဝ့ၢ်အခိၣ်ဒုးဝဲန့ၣ်မ့ၢ် ထွံၣ်မံၤတဒုမံၤလဲၤထီၣ်ဒၣ်န့ၣ် ကလီၤပှီၢ်လီၤ. ပြက်ရင်ပြုတာ၊ မထီမဲ့မြင်ပြုတာ။ ပြက်ရင်ပဲပြုပြု၊ မထီမဲ့မြင်ပဲပြုပြု။ စီၤနဃ့မယၤ သူ့ရဲ့ပန်းတိုင်၊ သူ့ရဲ့ရည်ရွယ်ချက်ကို အစွန်းအထင်းကိုမခံ၊ ဂရုကိုမစိုက်တာ။ ဃုာ်ဒီးယွၤ, ယွၤအဃုာ်ဒီးပှၤ, ယွၤကဒုးတၢ်ဒီးပှၤ. စီၤနဃ့မယၤအတၢ်ပာ်လီၤအသးန့ၣ် ဃုာ်ဒီးယွၤ, ဒ်သိးအတၢ်မၤနၢၤကတုၤဆူအတၢ်ပာ်ဖှိၣ်အဖီတၢၣ်. တနံၤညါအံၤစ့ၢ်ကီးန့ၣ် ဖဲလၢပလဲၤခီဖျိ ပတၢ်တိာ်ပာ် ပန်းတိုင်ပြည့်စုံဖို့ပေါ့နော်၊ သင်ဖို့ရန်အတွက် အတားအဆီးအနှောင့်အယှက်တွေကတော့ ရှိပြီးသားပဲ။ အတားအဆီးအနှောင့်အယှက် ဂရုစိုက်စရာမလိုပါ။ ငါသည် ခရစ်တော်နဲ့အတူလို့ပဲ ဟစ်ကြွေးလိုက်၊ ခရစ်တော်နဲ့အတူ ဖြတ်သန်းလိုက်။ သင်ရဲ့အောင်မြင်ခြင်းပန်းတိုင်သူ ဆုပ်ကိုင်ခွင့် ဘုရားကပေးပြီးသားဖြစ်တယ်။ အဝဲန့ၣ်တၢ်လၢပမၤလိအဃိဒီး ဃ့ၢ်သဘျုးဆူညါ ဃုာ်ဒီးခရံာ်ဆူနတၢ်တိာ်ပာ်အဖီတၢၣ်, ဒီးလၢခံကတၢၢ်တၢ်လၢယအဲၣ်ဒိးတဲန့ၣ် ထီၣ်လံတစဲးန့ၣ်လီၤ. လၢခံကတၢၢ်တၢ်လၢယအဲၣ်ဒိးတဲစဲးန့ၣ် ကတိၤဒိအဆၢဒိၣ် 8 အဆၢဖိ 17 န့ၣ်, ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤ, တၢ်ထူးတၢ်တီၤန့ၣ်အိၣ်ဒီးယၤ, တၢ်လၤတၢ်ကပီၤန့ၣ်အိၣ်ဒီးယၤ, ပှၤလၢအအဲၣ်ယၤတဖၣ်န့ၣ် ယကဟ့ၣ်အီၤလၢယတၢ်န့ၢ်သါ, ဒီးအဝဲဒၣ်အသးအတၢ်ဆၢန့ၣ်ကလၢပှဲၤ. တနံၤညါအံၤန့ၣ် 1024 နံၣ် ဒ်သိးသုကမ့ၢ်ပှၤလၢအမၤနၢၤတၢ်န့ၣ် တၢ်တမံၤ သုကဘၣ်မ့ၢ် ကစၢ်ယွၤ ယအဲၣ်ပှၤလၢအအဲၣ်ယွၤ. ဖိလံၤ 14 နံၣ်အံၤန့ၣ် အဲၣ်ယွၤ. ခံမံၤတမံၤန့ၣ် ပှၤလၢအဃုယၤဂီၤဂီၤဒီး သရၣ်ဒိၣ်အဲလး ဒေါင်းခရံ အဝဲသ့ၣ်ဃုယွၤဂီၤဂီၤ. ဒ်န့ၣ်အသိးပဝဲကစၢ်ယွၤအဖိလံၤတဖၣ် ယအဲၣ်ပှၤလၢအအဲၣ်ယၤ, တၢ, ခံ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤ. အဂ့ၢ်ဒ်အံၤ, တၢ်လၤကပီၤတၢ်ထူးတၢ်တီၤန့ၣ်အိၣ်ဒီးယၤ. ပှၤလၢအအဲၣ်ယၤတဖၣ်န့ၣ် ယကဟ့ၣ်အီၤလၢယတၢ်န့ၢ်သါ, ဒီးအဝဲသ့ၣ်အသးအတၢ်ဆၢန့ၣ်မး ကလၢပှဲၤ. ဒ်သိးဒီး သုသးအတၢ်ဆၢန့ၣ် 1004 န့ၣ် ကလၢထီၣ်ပှဲၤဒီးန့ၣ် အဲၣ်ယွၤ, ဃုယွၤဂီၤဂီၤတက့ၢ်. အိၣ်ဒီးသုတၢ်တိာ်ပာ်အဖီတၢၣ်တက့ၢ်. ဃုာ်ဒီးယွၤ, လဲၤဆူသုဖီတၢၣ်, တၢ်ဆိၣ်ဂ့ၤအါမးသုကန့ၢ်ဘၣ်လီၤ. အဃိဒီး လၢခံကတၢၢ် ဒီပုၢ်ဝဲၢ်သ့ၣ်ဧၢ, 1024 နံၣ်န့ၣ် မ်ပဂံၢ်ပဘါကဆူၣ်လၢယွၤအပူၤ, 1004 နံၣ်န့ၣ် မ်ပဂံၢ်ပဘါကဆူၣ်လၢယွၤအပူၤ, မ်ပကလဲၤတၢ်လၢတၢ်ဂံၢ်ဆူၣ်ဘါဆူၣ်လၢယွၤအပူၤတက့ၢ်. 2024 နံၣ် တၢ်ဆိၣ်လၢယွၤကတဲာ်ကတီၤသုဂီၢ်န့ၣ် သုကဒိးန့ၢ်ဘၣ်လၢလၢပှဲၤပှဲၤ, သုကဒိးန့ၢ်ဘၣ်ယွၤ, သုကကဲထီၣ်ယွၤအပှၤဘၣ်ဆိၣ်ဂ့ၤ လၢသုအဃိဒီးကစၢ်ယွၤအလၤကပီၤကအိၣ်ဖျါထီၣ်လီၤန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤကိးနီၢ်ဂၤန့ၣ်တက့ၢ်.